ခရံာ်နပနၢ် မ့ၢ်ပှၤဘျါနတၢ်ကမၣ်, ကဟ့ၣ်နၤဂံၢ်ဘါ, ကမၤပှဲၤနတၢ်မူလၢ်. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါ February ထီၣ် 13 သီအဃိသတး ပကမၤလိသကိးလံာ်မၤကူး အဆၢဒိၣ် 13 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပအိၣ်ဘၣ်လၢထံတဘ့ၣ်ကီၢ်တဘ့ၣ်အပူၤ, တၢ်မၤအသးအိၣ်ဒ်လဲၣ်ကစၢ်ထံကစၢ်သ့ၣ်ညါခဲလၢာ်ခဲဆ့လီၤ. တၢ်ကီတၢ်ခဲ တၢ်တမုာ်တံာ်တာ် တၢ်တဘၣ်ဘျီးဘၣ်ဒါ အိၣ်လၢပဂီၢ်ဒ်လဲၣ်ဂ့ၤဒ်လဲၣ်ဂ့ၤ ဘၣ်ဆၣ်က့န့ၣ်ဒီး ပမၤလိဘၣ်ဒံးကစၢ်အကလုၢ်ကထါ, ဒီးပဘူၣ်ထီၣ်ဘါထီၣ်ဘၣ်ဒံးကစၢ်, ဒီးပစံးဘျုးကစၢ်အဘျုးအဖှိၣ် သုးမးအသိးန့ၣ်ဒီး မုၢ်တဟါအံၤ တၢ်မၤလိကစၢ်အကလုၢ်ကထါပူၤ ကစၢ်ကအိၣ်ဒီးပှၤ ကစၢ်ဆိၣ်ဂ့ၤက့ၤပှၤ, ဖှံသးနၤ ပစံးဘျုးက့ၤနၤ ခဲလၢာ်ထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်မၤကူး အဆၢဒိၣ် 13 အဆၢဖိ 1 ပလၢ 32 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် လၢၢ်လၢလၢၢ်ဖီခိၣ်န့ၣ်တအိၣ်လၢၤဘၣ်. အခီပညီန့ၣ် ဝ့ၢ်ယရူၤၡလ့ၣ်ကဘၣ်တၢ်မၤဟးဂီၤအီၤ, တၢ်လုၢ်ဟံၣ်န့ၣ်ကဘၣ်တၢ်မၤဟးဂီၤအီၤ, ဒီးပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ လၢၢ်လၢလၢၢ်ဖီခိၣ်န့ၣ်တအိၣ်လၢၤဘၣ်. ဒီးတုၤအဟးထီၣ်ကွံာ်လၢတၢ်လုၢ်ဟံၣ်အပူၤဒီး အပျဲၢ်အဘီၣ်တဂၤစံးဘၣ်အီၤ, သရၣ်ဧၢ, ကွၢ်ကွၢ်, လၢၢ်တဖၣ်ဒိၣ်မးလဲၣ်, ဒီးဟံၣ်တဖၣ်ဒိၣ်မးလဲၣ်. ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, တၢ်လၢဟံၣ်ဖးဒိၣ်တဖၣ်အံၤ နထံၣ်ဘၣ်စ့ၢ်ကီးဧါ. လၢၢ်လၢလၢၢ်အဖီခိၣ်လၢတၢ်တမၤလီၤပှီၢ်ကွံာ်ဘၣ်န့ၣ် တၢ်တဒုးအိၣ်လီၤတဲာ်အီၤနီတဖျၢၣ်ဘၣ်. အဃိသတးန့ၣ်ဒီး ပတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် လၢၢ်လၢလၢၢ်ဖီခိၣ်တအိၣ်ဧၢ. ဘၣ်ဆၣ်က့န့ၣ်ဒီး ခရံာ်မ့ၢ်လၢၢ်သနၢၣ်အံၤအိၣ်ဝဲဒၣ်လီၤ. ပကစၢ်သးဘိယ့ၣ်ၡူးခရံာ် ဖဲလံာ်မၤကူးအဆၢဒိၣ် 12 အဆၢဖိ 10 န့ၣ် စံးဝဲဒၣ်လၢ ကစၢ်သးဘိယ့ၣ်ၡူးခရံာ်န့ၣ်မ့ၢ်ဝဲဒၣ် လၢၢ်အသနၢၣ် လၢပှၤသူၣ်ထီၣ်တၢ်တဖၣ်ညိကွံာ်ဝဲလီၤ. တၢ်ကလုၢ်ထူအံၤန့ၣ်မ့ၢ်ဝဲဒၣ်ဖဲအဆၢဖိ 13 လီၤ. မ့မ့ၢ်ပှၤလၢအိၣ်ဂၢၢ်ဆိးကျၢၤဝဲတုၤအကတၢၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. တၢ်ကတိၤလၢညါန့ၣ် တၢ်လုၢ်ဟံၣ်န့ၣ် ဘၣ်တၢ်သူၣ်ထီၣ်အီၤ, မ့ၢ်မးတၢ်လၢအလီၤဘီလီၤမုၢ်လီၤ. အိၣ်ဒီးအကုကညီၢ်, အိၣ်ဒီးအတၢ်စံၣ်စိၤတဲစိၤလီၤလိၢ်လီၤလးလီၤ. တၢ်သူၣ်ထီၣ်အီၤလၢလၢၢ်ဝါ, ဒီးအဝဲန့ၣ်လၢၢ်ဆၢန့ၣ်ထီဝဲ, အခီပညီန့ၣ် အလျါန့ၣ်, အလျါန့ၣ်အိၣ်ဝဲဒၣ် 37 ပ့ၤ, အဝဲန့ၣ်နမ့ၢ်ကွၢ်လၢ volleyball ပှၤလိာ်ကွဲတၢ်တကပၤန့ၣ် အိၣ်ဝဲဒၣ်အပ့ၤ 30, အခီပညီထီန့ၢ်ဒံး volleyball ပှၤလိာ်ကွဲတကပၤ, အဝဲအိၣ် 37 ပ့ၤ, အကစီၤထီၣ်အထီန့ၣ်န့ၣ် အထီၣ်ထီန့ၣ်အိၣ်ဝဲဒၣ် 12 ပ့ၤ, ဒီးအလဲၢ်အီၤန့ၣ်အိၣ်ဝဲဒၣ် 18 ပ့ၤလီၤ. အဃိသတးန့ၣ်ဒီး ပှၤဘှီထီၣ်, ပှၤဘှီထီၣ်န့ၣ်မ့ၢ်ဒၣ် ပှၤဟ့ရိာ်ဖိသ့ၣ်တဖၣ်လီၤ. ပှၤသ့ၣ်တဖၣ်န့ၣ်မ့ၢ်ပှၤလၢအဃ့တၢ်မၤဘူၣ်သွဲဝဲဒၣ်ဧၢ, ဒီးမ့ၢ်ပှၤသ့ၣ်တဖၣ်လၢအပၢဘၣ်ထံကီၢ် ဒီးဘှီထီၣ်ဝဲဒၣ်ယံာ်ဝဲဒၣ် 46 နံၣ်လီၤ. လၢၢ်တဖၣ်န့ၣ် ဘၣ်တၢ်ဖှူအီၤလၢထူ, ဘၣ်တၢ်ကိးအီၤလၢထူအက့ၢ်အဂီၤ, တၢ်သူၣ်ထီၣ်အက့ၢ်အဂီၤဆၢန့ၣ် ဖျါလီၤဘီလီၤမုၢ်ဒီးဖျါဂ့ၤဒိၣ်မး, ဒီးလၢတၢ်လီၤလးအကျါန့ၣ်န့ၣ် မ့ၢ်စ့ၢ်ကီးတၢ်လီၤလးတမံၤလၢတၢ်သူၣ်ထီၣ်ဘှီထီၣ်အီၤအံၤန့ၣ်လီၤ. အဃိသတးန့ၣ်ဒီး လၢၢ်လၢလၢၢ်ဖီခိၣ်တအိၣ်ဝဲန့ၣ်န့ၣ် အိၣ်ဒီးအတၢ်ပနီၣ်တဖၣ်လီၤ. တၢ်မၤလိတၢတမံၤန့ၣ်န့ၣ် တၢ်ပနီၣ်လၢတၢ်ဟးဂီၤအဂီၢ်, အဝဲအဆၢဖိ 1 ပတုၤလၢအဆၢဖိ 13 န့ၣ် အဝဲန့ၣ်န့ၣ် တၢ်ကဟးဂီၤအပနီၣ်သ့ၣ်တဖၣ်အိၣ်ဝဲလီၤ. ဒီးကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ယ့ၣ်ၡူးစံးဆၢစံးဘၣ်အီၤ, သုတလီလီၤသုသးတဂ့ၤ, ပလီၢ်သုသးတက့ၢ်. အဂ့ၢ်ဒ်အံၤ, ပှၤအါဂၤကဟဲလၢယမံၤ ဒီးစံးမ့ၢ်ယၤ, ဒီးကလီန့ၢ်ပှၤအါဂၤလီၤ. ဒီးတုၤသုနၢ်ဟူတၢ်ဒုးသုးဒုးသံတဖၣ်အဂ့ၢ်, ဒီးတၢ်ဒုးတၢ်ယၤတဖၣ်အကစီၣ်န့ၣ် သုတသူၣ်ကိၢ်သးဂီၤတဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်ဘၣ်မၤအသးလီၤ. မ့မ့ၢ်တၢ်အကတၢၢ်တအိၣ်ဒံးဘၣ်. အဂ့ၢ်ဒ်အံၤ, ပှၤကညီတကလုာ်ကထီဒါပှၤတကလုာ်, တဘီမုၢ်ကထီဒါတဘီမုၢ်, ဒီးဟီၣ်ခိၣ်ကဝးဆၢၣ်ဆိၣ်လၢအံၤတပူၤလၢန့ၣ်တပူၤ, တၢ်အိၣ်ဝံၣ်အိၣ်ဃဲၤ, ဒီးတၢ်မၤဟးဂီၤတဖၣ်ကအိၣ်ထီၣ်လီၤ. တၢ်န့ၣ်တဖၣ်မ့ၢ်တၢ်နးတၢ်ဖှီၣ်အခီၣ်ထံးလီၤ. အဃိသတးန့ၣ်န့ၣ်ဒီး တၢ်နးတၢ်ဖှီၣ် အဝဲန့ၣ်န့ၣ် တၢ်ဟးဂူာ်ဟးဂီၤသ့ၣ်တဖၣ် ကမၤအသးအပနီၣ်ဝဲန့ၣ်န့ၣ် လၢဝ့ၢ်ယရူၤၡလ့ၣ် တၢ်ပနီၣ်ယဲန့ၣ်ကမၤအသးန့ၣ်န့ၣ် တၢတမံၤန့ၣ်န့ၣ်မ့ၢ်ဝဲဒၣ်တၢ်စူၢ်ကမၣ်နာ်ကမၣ်လီၤ. Religious apostasy ခီပညီန့ၣ် ပှၤကဟဲဒီးလီန့ၣ် အဝဲမ့ၢ်ယၤလီၤ မ့ၢ်ယၤလီၤ. တၢ်ဒုးသုးဒုးသံၣ် အဆၢဖိ 7 အခီပညီန့ၣ်န့ၣ် ဒီးသုကနၢ်ဟူဘၣ်တၢ်ဒုးသုးဒုးသံၣ် မုၢ်မဆါတနံၤအံၤစ့ၢ်ကီးန့ၣ်ဒီး တၢ်ဒုးတၢ်ယၤယဲန့ၣ်အိၣ်အါမးလီၤ. ဒီးသၢခါတခါန့ၣ်မ့ၢ်ဒၣ်ဘီမုၢ် ဒီးပှၤကလုာ်စ့ၢ်န့ၣ် ကထီဒါလီၤအသး ပှၤတကလုာ်လၢတကလုာ် မုၢ်နုာ်မုၢ်ထီၣ် ကလံၤထံးကလံၤစိး တၢ်စ့ၢ်န့ၣ်ကပာ်ဖှိၣ်လီၤသကိးသး ကထီဒါလိာ်အသးလၢ တၢ်ဘူၣ်တၢ်ဘါအဖီခိၣ် စီးပွားရေးအဖီခိၣ် နိုင်ငံရေးအဖီခိၣ် လူမှုရေးအဖီခိၣ် ဒီးန့ဆၢၣ်တဘၣ်လီၢ်ဘၣ်စးသ့ၣ်တဖၣ်ကအိၣ်လီၤ. အဆၢဖိ 8 န့ၣ်န့ၣ် အဂ့ၢ်ဒ်အံၤ, ပှၤကညီတကလုာ်ဟီၣ်ခိၣ်ကဟူးဝးဆှၢဆှၢလၢန့ၣ်တပူၤလၢတပူၤ တၢ်အိၣ်ဝံၣ်အိၣ်ဃဲၤ အခီပညီန့ၣ်န့ၣ် economics တၢ်ဖံးအီၣ်မၤအီၣ်တဘၣ်လီၢ်ဘၣ်စး တၢ်မၤအၢမၤနးခရံာ်အတၢ်သးခုကစီၣ် အဆၢဖိ 9 ပလၢ 10 ဟံၣ်ဖိဃီဖိယဲန့ၣ်န့ၣ် ကထီဒုၣ်ထီဒါလိာ်သး တၢ်သိၣ်တၢ်သီတအိၣ်လၢၤဘၣ်, တၢ်အဲၣ်တၢ်ကွံတၢ်ဃူတၢ်ဖိးတအိၣ်လၢၤဘၣ်န့ၣ်လီၤ. အဃိသတးန့ၣ်န့ၣ် တၢ်ဟးဂီၤအပနီၣ်သ့ၣ်တဖၣ်အိၣ်ဝဲဒၣ် လၢတၢ်ကဟးဂီၤအဂီၢ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ် မ့ၢ်ဝဲဒၣ် ကဒံကဒါတဂ့ၤ, ဃ့ၢ်ပူၤနသးတသ့ဘၣ်. တၢ်ဟးဂီၤယဲန့ၣ် မ့ၢ်အိၣ်ထီၣ်အဃိသတးန့ၣ်ဒီး ပှၤလၢအကဃ့ၢ်ပူၤအသးန့ၣ်တသ့ဘၣ်. ဒ်ဒၤနံးယ့လးအဆၢဒိၣ် 9, 27 န့ၣ် တၢ်မၤသယုၢ်တၢ်န့ၣ် ကအိၣ်ဝဲလၢ တၢ်အိၣ်ဒီးအဒံးအဆ့ လၢတၢ်သးဘၣ်အၢအဖီခိၣ် ဒၤနံးယ့လးအဆၢဒိၣ် 9 အဆၢဖိ 27 န့ၣ်, ဒီးတၢ်တိာ်ဝဲလၢကလူလီၤအသးလၢတၢ်လၢအကဟးဂီၤအဖီခိၣ် တုၤလၢတၢ်ဟးဂီၤလီၤ. အဃိသတးန့ၣ် အဆၢဖိ 14 ပလၢ 20 န့ၣ် သုကထံၣ်ဘၣ် တၢ်သးဘၣ်အၢ ဘၣ်ဃးဒီးတၢ်မၤသယုၢ်လၢ စီၤဒၤနံးယ့လးကတိၤဝဲ ဆၢထၢၣ် ဖဲအတကြၢးအိၣ်ဘၣ်အလီၢ် အခီပညီန့ၣ်န့ၣ် ပအိၣ်တၢ်တပူၤဂ့ၤတပူၤဂ့ၤန့ၣ် အဝဲန့ၣ်န့ၣ် တၢ်မၤအၢမၤနးယဲန့ၣ် တပူၤဒီးပှၤဘၣ်. ပှၤလၢအိၣ်လၢဟံၣ်ခိၣ်န့ၣ် မ်သုတလီၤဆူဟံၣ်အပူၤတဂ့ၤ, မ်သုတလဲၤနုာ်ကဟံးန့ၢ်တၢ်တမံၤမံၤလၢအဟံၣ်ပူၤတဂ့ၤ, ပှၤအိၣ်ဝဲလၢစံာ်ပူၤပျီပူၤ, အဝဲယဲန့ၣ် ပှၤလၢအဒၢထီၣ် တၢ်ဝဲယဲန့ၣ် တၢ်ကမၤအသး ကီကီခဲခဲတုၤဒၣ်လဲာ် ပှၤလၢအဒၢဒီးပှၤလၢအဒုးအီၣ်မုၢ်နံၤတဖၣ်ဘၣ်အဖီၣ်လီၤ. အဃိသတးန့ၣ် ပဃ့ၢ်ပူၤဖျဲးပသးတသ့ဘၣ်. ပအိၣ်ဒီးပဒုးအီၣ်ဘၣ်ပဖိအနုၢ်န့ၣ် ကမ့ၢ်မးတၢ်သူၣ်မံသးမုာ်ဒီး ဖိတဂၤအီဘၣ်မိၢ်အနုၢ်ထံန့ၣ် ကမ့ၢ်မးတၢ်သူၣ်မံသးမုာ်လီၤ. ဘၣ်ဆၣ်က့န့ၣ်ဒီး တၢ်နးတၢ်ဖှီၣ်ဝဲန့ၣ် ကတုၤအိၣ်ပှၤခဲလၢာ်လီၤ. ဘါထုကဖၣ်တၢ်တက့ၢ်. အဂ့ၢ်ဒ်အံၤ, တၢ်လၢမုၢ်နံၤနံၤန့ၣ် တၢ်နးတၢ်ဖှီၣ်ကအိၣ်ဝဲ တၢ်ဒ်န့ၣ်အသိးဒိးထဲန့ၣ် လၢတၢ်တ့လီၤသီလၢယွၤတ့လီၤဝဲန့ၣ် တုၤခဲကနံၣ်အံၤ တအိၣ်ဘၣ်နီတခီၣ်ဘၣ်. အခီပညီန့ၣ် တၢ်မၤအၢမၤနးအဝဲဖးဒိၣ်ဖးသံသ့ၣ်တဖၣ် ကအိၣ်ဝဲဒၣ်အံၤန့ၣ်လီၤ. အဃိသတးဒီး တၢ်ကဒံကဒါကအိၣ်ဝဲ ဘၣ်ဆၣ်က့န့ၣ်ဒီး ပကဘၣ်အိၣ်ဂၢၢ်ဆိးကျၢၤလၢကစၢ်ယွၤအပူၤန့ၣ်လီၤ. ဒီးလံာ်စီဆှံတဲ တၢ်ဖံးတၢ်ညၣ်တတုၤလၢတၢ်အုၣ်က့ၤခီၣ်က့ၤနီတဂၤဘၣ်. မ့မ့ၢ်ပှၤလၢတၢ်ဃုထၢလၢအဃုထၢဝဲအဃိန့ၣ် ကမၤစှၤလီၤအမုၢ်နံၤလီၤ. ကဲ, တၢ်မၤလိသၢမံၤတမံၤအံၤန့ၣ်န့ၣ် အိၣ်ဂၢၢ်ဆိးကျၢၤလၢတၢ်မုၢ်လၢ်ခရံာ်အတၢ်ဟဲအပူၤန့ၣ်တက့ၢ်. ပကဘၣ်အိၣ်ဂၢၢ်ဆိးကျၢၤလၢတၢ်ကီတၢ်ခဲတၢ်တံာ်မုၢ်တံာ်တာ်အပူၤလီၤ. ပဃ့ၢ်ပူၤဖျဲးပှဲၤတသ့ဘၣ်, ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် ပကဘၣ်အိၣ်ဂၢၢ်ဆိးကျၢၤဒၣ်လၢပကစၢ်သးဘိယ့ၣ်ၡူးခရံာ်အတၢ်ဟဲအပူၤလီၤ. တုၤနုၤ 10 ပှၤတဂၤမ့ၢ်စံးဘၣ်သု ကွၢ်ကွၢ်, ခရံာ်အိၣ်ဖဲအံၤ, ဒီးကွၢ်ကွၢ်, ခရံာ်အိၣ်ဖဲန့ၣ်, နာ်တဂ့ၤ. အဂ့ၢ်ဒ်အံၤ, ခရံာ်အဘျၣ်တဖၣ် ဒီးဝံအဘျၣ်တဖၣ်, တၢ်က့ၤတၢ်ပနီၣ် တၢ်လီၤလုၢ်လီၤလးသ့ၣ်တဖၣ် ဒ်သိးမ့ၢ်သ့ဒီးကလီန့ၢ်ပှၤလၢဘၣ်တၢ်ဃုထၢတဖၣ်ဒၣ်လဲာ်လီၤ. မ့မ့ၢ်သုဝဲသ့ၣ်တဖၣ် ပလီၢ်သုသးတက့ၢ်. ကွၢ်ကွၢ်, ယစံၣ်တဲၤတဲလီၤပာ်သုလၢတၢ်ခဲလၢာ်လီၤ. အဃိသတးန့ၣ်ဒီး ပှၤကညီဖိခွါအံၤ အဆၢဖိ 26 န့ၣ်န့ၣ် စံးဝဲဒၣ်, ကဟဲလီၤလၢတၢ်အၢၣ်တဖၣ်အကျါ အိၣ်ဒီးအစိကမီၤဒိၣ်ဒီးအလၤကပီၤလီၤ. တုၤနုၤ 10 ကမၢလီၤအကလုၢ်တဖၣ်ဒီးဒုးအိၣ်ဖှိၣ်ရိဖှိၣ်အပှၤဃုထၢတဖၣ်လၢကလံၤလွံၢ်ကျိၤလၢဟီၣ်ခိၣ်အသနၢၣ်လီၤ. အဃိသတးန့ၣ်ဒီး ပဘၣ်အိၣ်ဂၢၢ်ဆိးကျၢၤလၢကစၢ်ယွၤအပူၤလီၤ. အခီပညီန့ၣ်န့ၣ် တၢ်ခဲလၢာ်တဘၣ်ဘျီးဘၣ်ဒါဘၣ်လီၢ်ဘၣ်စးဘၣ်. ကစၢ်ယွၤကဟဲက့ၤဒီးကပာ်ဖှိၣ်က့ၤပှၤအံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် မၤလိတၢ်အိၣ်အသး ဒီးအိၣ်ဂၢၢ်ဆိးကျၢၤလၢကစၢ်ယွၤအကလုၢ်ကထါအပူၤလီၤ. အဆၢဖိ 28 ပတုၤလၢ 31 န့ၣ် စံးဝဲဒၣ်, အဝဲစံးဝဲဒ်အံၤ, မၤလိတၢ်အဒိလၢချၢၣ်ဒၢန့ၣ်တက့ၢ်. တုၤအဒ့စၢ်ထီၣ်အလၢ်ဒိၣ်ထီၣ်န့ၣ်ဒီး, သုသ့ၣ်ညါလၢတၢ်ကိၢ်အခါဘူးထီၣ်လံ. အဃိသတးန့ၣ်ဒီး ပဘၣ်မၤလိတၢ်လၢတၢ်အိၣ်အသးအဖီခိၣ်, တၢ်ဒုးတၢ်ယၤကအိၣ်, တၢ်သးဝံၤလီၤဒိကအိၣ်, တၢ်တဘၣ်ဘျီးဘၣ်ဒါဘၣ်စးသ့ၣ်တဖၣ်ကအိၣ်ဝဲအကလုာ်မျိုးမျိုး, ဒီးလၢတၢ်န့ၣ်သ့ၣ်တဖၣ်အဖီခိၣ်န့ၣ် ပဘၣ်မၤလိ, ဒီးန့ဆၢၣ်တၢ်အိၣ်အသးသ့ၣ်တဖၣ်အဖီခိၣ်, မုၢ်ဆါတနံၤတၢ်အိၣ်အသးအကလုာ်ကလုာ်မျိုးမျိုးအဖီခိၣ်န့ၣ် ပဘၣ်မၤလိလီၤ. ဒီးအဆၢဖိ 31 န့ၣ် စံးဝဲဒၣ်, မူခိၣ်ဒီးဟီၣ်ခိၣ်ကပူၤကွံာ်, မ့မ့ၢ်ယကလုၢ်ကထါအံၤ တပူၤကွံာ်ဘၣ်. အဆၢဖိ 33 န့ၣ် စံးဝဲဒၣ်, ဆိးသီဒီးဘါထုကဖၣ်တၢ်တက့ၢ်. အဃိသတးန့ၣ်န့ၣ်ဒီး တၢ်မၤလိယဲၢ်မံၤတမံၤအံၤန့ၣ်န့ၣ် ပကဘၣ်ဆိးသီဒီးဘါထုကဖၣ်တၢ်လီၤ. အဂ့ၢ်ဒ်အံၤ, ပကစၢ်သးဘိယ့ၣ်ၡူးခရံာ်ကဟဲက့ၤန့ၣ်န့ၣ် ပှၤတသ့ၣ်ညါဘၣ်နီတဂၤဘၣ်. အနၣ်ရံၣ်ဝဲန့ၣ် ပှၤတသ့ၣ်ညါဘၣ်နီတဂၤဘၣ်. အဆၢဖိ 32 န့ၣ် စံးဝဲဒၣ်, ဒီးကလူးတဖၣ်လၢမူခိၣ်မ့ၢ်ဂ့ၤ, ဖိခွါမ့ၢ်ဂ့ၤ, တသ့ၣ်ညါဘၣ်, သ့ၣ်ညါထဲပၢ်တဂၤဧိၤလီၤ. ပလီၢ်သုသးတက့ၢ်. ဆိးသီဒီးဘါထုကဖၣ်တက့ၢ်. အဂ့ၢ်ဒ်အံၤ, အမုၢ်အလါကဘၣ်ခဲလၢာ်ခဲလၢာ် သုတသ့ၣ်ညါဘၣ်လီၤ. တၢ်မၤအသးဒ်ပှၤတဂၤပာ်လီၤတဲာ်အဟံၣ်, ဒီးလဲၤဆူတခီထံတခီကီၢ်, ဒီးဟ့ၣ်အကုၢ်အပှၤလၢအစိကမီၤ, ဒီးတဂၤအတၢ်မၤလၢအဂီၢ်, တဂၤအတၢ်မၤလၢအဂီၢ်, ဒီးမၤလိာ်ပှၤပၢၤကျဲးစၢးဒ်သိးအကဆိးသီလီၤ. အဃိသတး ကစၢ်သးဘိယ့ၣ်ၡူးခရံာ်ကဟဲက့ၤန့ၣ် လၢဖးဖီမုၢ်ဧါ, လၢမုၢ်ဟါ, ဟဲက့ၤဖဲလဲၣ်, လၢဆီဖါအိၣ်အိၣ်ဧါ, ပတသ့ၣ်ညါဘၣ်ဒီး အဃိသတးန့ၣ်ဒီး တၢ်ဆၢကတီၢ်လၢပတသ့ၣ်ညါအပူၤန့ၣ် ပကဘၣ်ဆိးသီလီၤ. အဝဲအံၤန့ၣ် ပကစၢ်သးဘိယ့ၣ်ၡူးခရံာ်တဲဝဲလၢ သးစၢ်မီၤန့ၣ် သးတသ့ၣ်ညါဘၣ်. ကစၢ်ယွၤမ့ၢ်သၢဂၤတဂၤဃီလီၤ. ဘၣ်ဆၣ်က့န့ၣ်ဒီး ပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် မ့ၢ်ကစၢ်ယွၤလၢအလိၣ်ထီၣ်အသးလၢပှၤကညီအဃိသတးန့ၣ်ဒီး အဝဲန့ၣ်န့ၣ် တၢ်ဝဲန့ၣ်တဲဝဲဒၣ်လၢ သးတသ့ၣ်ညါဘၣ်လီၤ. တၢ်ဝဲန့ၣ်ဘၣ်လီၤစ့ၢ်ကီးအသးလၢ စီၤပီလူးတဲဝဲလီၤ. စီၤပီလူးတဲဝဲလၢ 1 ကရံၣ်သူး အဆၢဒိၣ် 13 အဆၢဖိ 8 န့ၣ်န့ၣ် အဝဲပာ်ဖျါထီၣ်ဝဲဒၣ်လၢ တၢ်ကတိၤလၢဝံအကျိာ်န့ၣ်ကပူၤကွံာ်, အခီပညီန့ၣ် တၢ်ကတိၤလၢဝံအကျိာ်, ဝံတၢ်ကတိၤဆၢန့ၣ်ကပူၤကွံာ်လီၤ. ဆူမဲာ်ညါမုၢ်နံၤခံကတၢၢ်န့ၣ်န့ၣ် ဒၣ်လဲာ်န့ၣ်န့ၣ် ဝံအကလုၢ်ကထါ လၢအကပာ်ဖျါဝဲတအိၣ်လၢၤဘၣ်. အခီပညီန့ၣ်န့ၣ် အဃိသတးစီၤပီလူးတဲ ဝံတၢ်ကတိၤလၢဝံအကျိာ်ကပူၤကွံာ်ဝဲ, ပျ့ၤတဖၣ်ကဆိတ့ၢ်ဝဲ, တၢ်သ့ၣ်ညါကပူၤကွံာ်လီၤ. ပှၤလၢအကဒွးက့ၤတၢ်ဆၢကတီၢ်န့ၣ်တဘၣ်လၢၤ. အဃိသတးန့ၣ် တၢ်သ့ၣ်ညါ နဆိကမိၣ်လၢနသ့ၣ်ညါ, နဆိကမိၣ်လၢနနၢ်ပၢၢ်, နဆိကမိၣ်လၢနဒွးတၢ်ကဘၣ်, တၢ်သ့ၣ်ညါခဲလၢာ်ကပူၤကွံာ်လီၤ. အဃိသတးန့ၣ်ဒီး ပအိၣ်မူပဝဲဒၣ်လၢပဆၢကတီၢ် ပဆိကမိၣ်သးလၢ ပသ့ၣ်ညါတၢ် ပနၢ်ပၢၢ်တၢ် အကတီၢ်ကအိၣ်ဝဲလၢ လၢၢ်တဖၣ်အံၤန့ၣ် ကလီၤမၢ်ကွံာ်ဝဲ ကသ့ၣ်ဖးကွံာ်ဝဲ, တၢ်လုၢ်ဟံၣ်တၢ်ဘှီထီၣ်သ့ၣ်တဖၣ်ကသ့ၣ်ဖး, ပှၤကညီအတၢ်ကျဲးစၢး, ပှၤကညီအတၢ်ဂဲၤလိာ်သ့ၣ်တဖၣ်, ဒီးတၢ်လၢပဆိကမိၣ်လၢအအိၣ်ဒီးပလၤပကပီၤသ့ၣ်တဖၣ်, တၢ်သ့ၣ်တဖၣ်အံၤခဲလၢာ်ခဲဆ့န့ၣ် မုၢ်မဆါတနံၤ ပှၤထူးပှၤတီၤသ့ၣ်တဖၣ်န့ၣ် အိၣ်ဒီးအဟံၣ်အဃီ အ million ထဲလဲၣ် အ billion ထဲလဲၣ်, အိၣ်ဒီးကဘီယူၤ, အိၣ်ဒီးအလံာ်မ့ၣ်အူ, အိၣ်ဒီးအကဘီလၢထံဖီခိၣ်, ပှၤကညီအိၣ်ဒီးတၢ်ထူးတၢ်တီၤတၢ်လီၢ်တၢ်လၤခဲလၢာ်ထဲလဲၣ်, ဘၣ်ဆၣ်က့ အသုးမုၢ်သံၣ်ဘိသ့ၣ်တဖၣ်အိၣ်ထဲလဲၣ်, ဒီးမုၢ်တနံၤန့ၣ် တၢ်သ့ၣ်တဖၣ်အံၤခဲလၢာ်ကပူၤကွံာ်လီၤ. အဃိသတးန့ၣ်ဒီး တၢ်လၢအကအိၣ်တ့ၢ်န့ၣ် အိၣ်ဒၣ်ပကစၢ်သးဘိယ့ၣ်ၡူးခရံာ်လၢအမ့ၢ်ဝဲဒၣ် လၢၢ်လၢပှၤသူၣ်ဟံၣ်တဖၣ်ညိကွံာ်ဝဲန့ၣ်န့ၣ် အဝဲန့ၣ်ကကဲထီၣ်က့ၤတၢ်အသနၢၣ်လီၤ. အဃိသတးပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ပလီၢ်သုသးတက့ၢ်. ဆိးသီဒီးဘါထုကဖၣ်တၢ်တက့ၢ်. အဝဲန့ၣ်လၢၢ်အထူအယိာ်အိၣ်ဝဲဒၣ်အံၤန့ၣ်လီၤ. ပမှံပှၢ်မၤထါဒီးစံးဝဲဒၣ်, ထူကဟဲလီၤဟီၣ်ခိၣ်ဟူး, ယွၤကဟဲလီၤဟီၣ်ခိၣ်ဟူး. ကစၢ်ယွၤကဟဲလီၤန့ၣ် မူခိၣ်ဟီၣ်ခိၣ်ကဟူး, ဒီးမုၢ်ဧိၤလါဧိၤ ဆၣ်ဧိၤဖီဧိၤ တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်တဘၣ်လီၢ်ဘၣ်စး, ဃၣ်လၢမုၢ် မုၢ်ကွၢ်တဘူၣ်, ဃၣ်လၢလါ လါကွၢ်တဘူၣ်, ဃၣ်ထီၣ်ဃၣ်လီၤသီၣ်အံၣ်အုၣ်, ဖျါလၢမူကယဲၢ်ကယုၢ်. အဃိသတးန့ၣ် ကစၢ်ယွၤကဟဲလီၤ, ကစၢ်ယွၤဃၣ်အသး, ဒီးတၢ်အံၣ်အုၣ်လီၤ. ပှၤကလုာ်တဖၣ်ကအံၣ်အုၣ်, တၢ်ဒုးတၢ်ယၤ မူခိၣ်မူလီၤ တၢ်တဘၣ်လီၢ်ဘၣ်စး, အဃိသတးန့ၣ်ဒီး ကစၢ်ယွၤကဟဲလီၤဒုဒီး အဝဲန့ၣ်န့ၣ် ဖျါလၢမူခိၣ်လီၤ. ပှၤကညီဖိခွါကဟဲလီၤ တၢ်အၢၣ်တဖၣ်ကျါအိၣ်ဒီးအစိကမီၤ, ဒီးအလၤကပီၤလီၤ. အဃိသတးန့ၣ်ဒီး မ်ပသန့ၤပသးလၢကစၢ်ယွၤ, မုၢ်လၢ်တၢ်လၢကစၢ်ယွၤ, ဒီးခိးကွၢ်ပကစၢ်သးဘိယ့ၣ်ၡူးခရံာ်အတၢ်ဟဲ လၢာ်ထူယိာ်အိၣ်ဝဲဒၣ်လီၤ. လၢာ်လၢလၢာ်တဖျၢၣ်အဖီခိၣ် မ့ၢ်တအိၣ်ဘၣ်ဆၣ်က့န့ၣ်ဒီး သုးမုၢ်သံၣ်ဘိလၢအနၢၤသုးမုၢ်သံၣ်ဘိတဖၣ်အဖီခိၣ်မ့ၢ်တအိၣ်, တၢ်ထူးတၢ်တီၤလၢတၢ်ထူးတၢ်တီၤအဖီခိၣ်သ့ၣ်တဖၣ်မ့ၢ်တအိၣ်ဘၣ်ဆၣ်က့န့ၣ်ဒီး ကစၢ်ယွၤအထူအယိာ်န့ၣ်အိၣ်, ယွၤအသုးမုၢ်သံၣ်ဘိအိၣ်, ယွၤအဘီအမုၢ်, ဘီမုၢ်လၢဟီၣ်ခိၣ်မ့ၢ်ဟူးဝးဘၣ်ဆၣ်က့န့ၣ်ဒီး ယွၤအဘီအမုၢ်န့ၣ်ကအိၣ်ဒံး, ယွၤကဟ့ၣ်က့ၤပှၤတၢ်လၤတၢ်, ဟီၣ်ခိၣ်တၢ်လၤတၢ် ပှၤမ့ၢ်လီၤဘၣ်ကွံာ်ခဲလၢာ်ဘၣ်ဆၣ်က့န့ၣ်ဒီး တၢ်လၤတၢ်ကပီၤလၢကစၢ်ယွၤအအိၣ်န့ၣ်အိၣ်ဒံးဝဲလီၤ. အဃိသတးန့ၣ်ဒီး ပကအိၣ်ဂၢၢ်ဆိးကျၢၤ, ပှၤလၢအအိၣ်ဂၢၢ်ဆိးကျၢၤတုၤအကတၢၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံတတီၤအံၤသိၣ်လိဝဲဒၣ်လၢပကစၢ်သးဘိယ့ၣ်ၡူးခရံာ်ကဟဲဒီးတၢ်နးတၢ်ဖှီၣ်သ့ၣ်တဖၣ် ကအိၣ်ဝဲတတီၤဘၣ်တတီၤဒီးအခီၣ်ထံး ဒီးအကတၢၢ်သ့ၣ်တဖၣ်အိၣ်ဝဲလီၤ. ဒီးပကစၢ်သးဘိယ့ၣ်ၡူးခရံာ်ကဟဲစ့ၢ်ကီးကအိၣ်ဖျါဝဲလီၤ. မ်ပသုတဘၣ်တၢ်လီန့ၢ်ပှၤတဂ့ၤ, ဒီးပကအိၣ်ဂၢၢ်ဆိးကျၢၤလၢလၢၢ်ထူယိာ်ပူၤ တၢ်လၤကပီၤ, ဟီၣ်ခိၣ်တၢ်လၤကပီၤအဖီခိၣ်န့ၣ် ယွၤအတၢ်လၤတၢ်ကပီၤသ့ၣ်တဖၣ်အိၣ်ဝဲလီၤ. ဟီၣ်ခိၣ်အမုၢ်နံၤမုၢ်သီသ့ၣ်တဖၣ်န့ၣ် ယွၤအမုၢ်နံၤမုၢ်သီသ့ၣ်တဖၣ်အိၣ်ဝဲအဃိသတးဒီး ပကသ့ၣ်ညါသးလၢကစၢ်ယွၤ, ဒီးမုၢ်လၢ်တၢ်လၢကစၢ်ယွၤထီဘိတဘျုးဃီကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်ခရံာ်နၢ်ပနၢ် မ့ၢ်ပှၤဖျါဒီးတၢ်ကမၣ်, ကဟ့ၣ်နၤဂံၢ်ဘါ, ကမၤပှဲၤနတၢ်မုၢ်လၢ်, နသးလၢလီၤဟိပှၤ, မၤပှဲၤအီၤမ့ၢ်တအိၣ်, ဟဲဃီၤဆူယ့ၣ်ၡူးအိၣ်, သူၣ်နံၤသူၣ်သီတဂ့ၤ.